ယမၢလီၤ ဖိဝံၤအတၢ်မုၣ်တၢ်ကလိၣ် ဆၢဖိဝံၤအတၢ်တဘၣ်တုၤဆါဝဲယအီၣ်မ့ၤဝံၤ ပှၤပာ်ထီၣ်နီၤ ကဲ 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 တၢ်ဖျီဘၣ်ညါတ့ဝံၤဝဲလီၤ ဟဲ ကဲ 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 ပှၤခံဂၤ ယၤ လၢတၢ်ကပီၤ ပှၤခံဂၤဖျီသးဝံၤ ကဲ ကဲ တၢ်ဖျီဘၣ်ညါတ့ဝံၤဝဲလီၤ ကဲ လၢတၢ်ကပီၤလဲၣ် ကဲ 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 တ့ဝံၤဝဲလီၤနီၤ တၢ်ဘျုးနီၤ တၢ်နီၤ ကပီၤလံ ခရဲဆိမိၣ် ကၠီခရဲဆိမိၣ် အိၣ်ဖျီ နမါ ခရဲဆိမိၣ် ခရဲဆိအိၣ်လၢဘီကီး ကၠီခရဲဆိမိၣ် ဟ့ၣ်နၤကိၣ်ကွံာ်မး စံးဘျုးဒ်ကဲတိၢ်စံးဘျုး ကဲ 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 တၢ်ဖျီဘၣ်ညါတ့ဝံၤဝဲလီၤလီၤ ခရဲဆိမိၣ်အိၣ်လၢအီစထြ့လယါ အဝဲ ဟ့ၣ်နၤကိၣ်ကွံာ်မး ယွၤကဆိၣ်ဂ့ၤအီၤထီဘိမး ဖံနုာ်လၢနခံ ဖံနုာ်လၢန ထီၣ်ခံထၢၣ်ပူၤဝဲ ထီၣ်ခံထၢၣ်တအိၣ် ဆ့ကၤထၢၣ် တၢ်အံၤလၢယပုၢ်ဟးက့ၤလီၤကၠီၤလၢ ယပုၢ်တဂၤဟးက့ၤလၢအီစထြ့လယါ ကဲ ခီလဲၣ်ခီဖ ံ ခီလဲၣ် လဲၣ် လဲၣ် လဲၣ်မး လဲၣ် လဲၣ် ယပုၢ် ယပုၢ်ယၤတၢ အံၤခံဂၤတဂၤ လၢယပုၢ်ခံဂၤတဂၤ လၢသၢဂၤတဂၤ အံၤတၢ်တဂၤ ယပုၢ် ဟဲကၤဒံး ဟဲကၤဒံး ဟဲကၤ ယပုၢ်တဂၤယဟဲက့ၤ ပဒီပုၢ်ဝဲၢ်ယဲၢ်ဂၤ ပအိၣ်ဖှိၣ်လၢကၠီဖဲ အပိာ်ခွါ ယဒီပုၢ်ဝဲၢ် ကဘၣ်ယဒ့မုၣ်ဧါ ကဘၣ်ဒ့မုၣ်နီၤဒီး ဟဲပှၤက့ၤလီၤ ပှၤသိၣ်ကွဲး ပှၤသိၣ်ကွဲး ကဆီကွဲး မ်ပတဲနၤ ပတဲနၤ ပှၤကက့ၤခါန့ၣ် မ်တဲနၤ ဝဲမိၢ် မိၢ်တက့ၤလံမိၢ် လဲၤဃ့အီၣ်ယမိၢ်နုနု မိၢ်မိၢ်အီၣ်နုနု မိၢ်အီၣ်နုနုကွဲး နုနုထံအိၣ် နုနုထံအိၣ်မိၢ် ထိ ဃ့အီၣ်နုနုကွဲး ယၤ အဆဲး ဖိမလၢ်ဖိ ဝဲ မိၢ် ကီၢ်ဖံးအိၣ်တီၢ်ခွါ မိၢ်အီၣ်နုနုကွဲး ဃ့အီၣ်ယမိၢ်နုနုဒံး ကိး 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 သရၣ်ဒၣ်ဘိ ပုၢ်ဒၣ်သရၣ် မဲ မဲ ဖီ ကနီၣ်ဘၣ်ဝဲ အလဲၤယူၤညၣ်တဘျီလဲၤဟးလၢနဟံၣ်န့ၣ်မး သရၣ်ဒၣ်ဘိ မဲ နဟဲဘၣ်ယွၤယၤခဲက နဟဲတုၤနက့ၤလၢအံၤ နတၢ်ဘူၣ်ပၢ် ဖဲလီၤနက့ၤ က့ၤလၢဘီကီး ဆ့ၣ်နီၤ ဆ့ၣ်နီၤ สวัสดีค่ะ သရၣ်မုၣ် สวัสดีค่ะ သရၣ်မုၣ် สวัสดีค่ะ သရၣ်မုၣ် สวัสดีค่ะ ပှၤကလဲၤဒိသွဲတၢ်ဂီၤဒီးနၤလၢတၢ်ဖျီလီၢ်န့ၣ်တလဲၤဒီး သု တၢ်သးခုကစီၣ်လီၢ်တလိၣ်န့ၣ်မး အီၣ်မ့ၢ်ဝံၤယၤ ဝဲဒၣ်ဖိဝံၤတက့ၤယဲ ဝဲဒၣ်အံးဆၢလီၤ ဝဲက့ၤလံနီၤ လၢတၢ်သးခုကစီၣ်လီၢ်န့ၣ်မး ယဒ့မုၣ်လီၤကီလၢ သုကပၢတၢ်ဒီးဂၤဂၤက့ၤ သရၣ်လုၢ်ဂ့ၤ တပၢတၢ်သုတပၢ သရၣ်လုၢ်ဂ့ၤန့ၣ် တနီၣ်ဝဲအခီ ဟဲက့ၤလၢဘီကီးန့ၣ် ဖီၣ်ပၠးတနုာ်ကီ သရၣ်လုၢ်ဂ့ၤ ဟဲက့ၤလၢဘီကီး ဟဲက့ၤလၢအမါသဝီန့ၣ် တနီၣ်ဝဲ မ့ၢ်နီၣ်ဝဲလဲၤဖိလီၤတဲဝဲ တဆၢပၠးဒီး သရၣ်ဆၣ်ခုၣ်ဖျီ တၢ်တ့တၢ်ဖျီတဘျီညါ နီၢ်နီၢ်ဘၣ်လဲၤတဂၤဂၤမး ဝံသးစူၤမး တဲဝဲဒၣ် ပာ်ပံၤပူၤ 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 တၢ်ဘှံးသး ဝဲလဲၤဒီဒူၣ်န့ၣ် ပှၤမ့ၢ်တစံးဒၣ်ဘၣ်ယၤ ဝဲမ့ၢ်တဘၣ်ဒိၣ်န့ၣ် အမ့ၢ် အန့ၣ်န့ၣ်လီၤ ယဲယဖိဝံၤတက့ၤဒီး ဆဲးသးဒၣ်လဲာ် ဆိနၤသံလံမး ဖိယသံလီၤဘူးထီၣ်စဲး ဘၣ်လၢယၤ ဒီးကလိၣ်မနၤတမံၤကွၢ်တၢ် လဲၤကၠီလၢကၠီစဲးကဲးမး လဲၤကၠီလၢကၠီစဲးကဲးမး မိၢ်ပှၢ်ကံ နမ့ၢ်နစဲးကဲးဝါဝါခိၣ်နမး မိၢ်ပှၢ်ကံ မနၤ မနၤ, မိၢ်ပှၢ်ကံကသံအီၤဒီး, တနီၣ်သးဒီး, ဘၣ်လီၤ, ဒီး, အမံဘၣ်သးန့ၣ် တနီၣ်သးဘၣ်, အမံဘၣ်သးမ့ၢ်ဘၣ်, သးဖံးနီၣ်သး, ဘၣ်လီၤ, ပှၤပူလၢမနုၤအဟံၣ်န့ၣ်မးတနီၣ်သးမ့ၢ်မိၢ်ပှၢ်ကံန့ၣ်, တဲန့ၣ်ပတူၢ်အိၣ်လီၤ, နတဲန့ၣ်, လိၣ်ခိၣ်တဲန့ၣ်, ပှၤဆ့တၢ်န့ၣ်အိၣ်လီၤ, ပတူၢ်အိၣ်လီၤ, ပတူၢ်အိၣ်လီၤ ပှၤကူၣ်လီၤနၤန့ၣ်, ဆိကမိၣ်သးမုၢ်ပှၢ်ကံမနၤကနၤ, ယကွဲဆိန့ၣ်အီၤကူၣ်လီၤ. ပၢ်ကံ ယမၢလီၤနၤန့ၣ် တၢ်ဂ့ၢ်ခါအံၤမး တဲနၤ ယမၢလီၤနၤ ယမၢနဟဲလဲၤကူနၤဒီး နအိၣ်တဆူၣ်ဒီး, အိၣ်တဆူၣ်ဘၣ် မ့ၢ်ယမုၢ်ပှၢ်ကံမနၤဒီး, ဆိကမိၣ်ယကဟဲယလီၤမုၢ်ဝါန့ၣ် ကမ့ၢ် မုၢ်ဝါထီၣ်ဘၣ်, မုၢ်ဝါကယဟးထီၣ်လၢ 5 နၣ်ရံၣ်ဘျဲၣ်လံ ယဘၣ်လဲၤတုၤလၢတၢ်ဖျီလီၢ်န့ၣ်, 5 နၣ်ရံၣ်ဘျဲၣ် ပှၤလၢကီၢ်လါတကပၤန့ၣ် ဟဲထီၣ်ဖးန့ၣ်ဒီး, ယကဲဝဲလွံၢ်ဝီ, ယဲၢ်ဝီ, ယသရၣ်, ယတၢ်ခ့တၢ်ပှၤ အဝဲကမိၢ်အဲၣ်ပၢ်, ကၠီကၢၢ် ကဲစၢၤယၤနၢ်သ့, ဒီးအံၤတဂၤဟဲက့မး, ဟဲဝဲဟဲဆူ လါယူၤ လၢသိပှ့ၤ တဲနခ့လီၤသိပှ့ၤ, နမ့ၢ်, တၢ်ခါန့ၣ်လီၤ ယတဲနၤတၢ်န့ၣ်လီၤ, ယတဲနၤဟဲတၢ်ဟံးသိပှ့ၤ တဲနၤ, ဖးနးယါဝဲ, ပှၤတလံဝဲ, ဝဲသူၣ်ယၤဆါ, ဝဲယကပာ်နၤတထံၣ်လီၤ. ဒီးပတဲနၤဘၣ်ဟဲထီၣ်ဟံးနတၢ် ပှၤဆှၢန့ၢ်နၤက့ၤ တဲနၤ, တၢ်မ့ၢ်ပတဲလၢ ပှၤက့ၤဝဲတၢ် ပှၤမၢလီၤနၤလၢမုၢ်ဟါလီၤလံ နဟဲ, အလဲၤထီၣ်မံလၢဆၣ်လိာ် ပှၤအီစထြ့လယါတဖၣ်န့ၣ်, တၢ်ပမၢလီၤနၤန့ၣ် ဘၣ်ဘျီ ပစဲးသုဖိတၢ်န့ၣ် န့ၢ်ဝဲလၢ တၢ်ဂၤနတဲယၤလီၤဘၣ်, လၢပမၢလီၤနၤန့ၣ်မး, နီၢ်နီၢ်န့ၣ် လၢဟါခီန့ၣ် ဘၣ်ဟဲလီၤ, တၢ်ကတုၤလီၤ. ဒီးပတနၢ်ဟူဒီးသုထီဒၢ, နတနၢ်ဟူဘၣ်ကလဲၣ် ပလဲၤဟးနအိၣ်န့ၣ် ပတဲနၤ သရၣ်ဆၣ်ခုၣ်ကဖျီသး, အိ ပှၤဒီးနသ့ၣ်ညါဒီး ဖိဖိဝံၤတက့ၢ် နအီၣ်လီၤတၢ်ဖဲန့ၣ်ဝံၤ, ဘၣ်စံၣ်ဆါဒီနၤဒီးဒီဝီၤကျၢၤ, မ့ၢ်ဒီးမနၤဒီးဝဲၢ်လီၤသးပဖးဒီး, မနၤဒီးဘၣ်ကွၢ်ဒီးမုၢ်ပှၢ်ယံဝီဒီး မံအဘျဲအဘျဲ နတၢ်န့ၣ် နဟဲကၠီၤတၢ်ဘိၣ်တၢ်စၢၤဘၣ်ယၤ, တၢ်ဘျုးနီၤ ယွၤဆိၣ်ဂ့ၤနီၤ. ခဲဝဲန့ၣ် တၢ်လၢကဟဲက့ၤဒ်ဟဲက့ၤလံ, ဆိကမိၣ်ကဟဲန့ၣ် တနီၣ်ဝဲဘၣ်အီၤ ကလဲၤနုာ်, အတဲယၤဖိလီၤ, ဘၣ်ဃ့ဝံသးစူၤ သရၣ်ဆၣ်ခုၣ်လီၤတဲဝဲ မ့ၢ်ဘၣ်လၢတၢ်သးခုကစီၣ်လီၤ မ့ၢ်ပၢၢ်ထီၣ်ဒီး တၢ်သရၣ်ဆၣ်ခုၣ်ဒီး အမါဒုဒီး ဖံးသုမူးမူးနီၢ်နီၢ် ကိးသုမူးမူးနီၢ်နီၢ်, တၢ်ရဲၣ်တၢ်ကျဲၤတကဲထီၣ်သး ကဘျီပတဲဘၣ်, သုတလဲၤနီတဂၤဘျီသးဝဲဆံးဝဲ, ပှၤဟဲထီၣ်, ပှၤဟဲထီၣ်လၢ ကီၢ်လါပၢ်န့ၣ်မး, ပှၤဟဲထီၣ်လၢကီၢ်လါပၢ်လဲၤဃုာ်ဒီးသရၣ်ဒိၣ် ပှၤသရၣ်ဒိၣ်သးဒူ ကပရၢနၤ, ယလဲၤလီၤအိၣ်ကၠိပှၤန့ၣ် ပၢ်အဝဲ ဟဲဒၢးပီၤယကါခံမး, တဲဝဲ ဖုယါဟဲ ယဟဲကိး ယမၢလီၤ ယမၢယမၢဟဲ, အဝဲတဟဲဘၣ်, ပှၤန့ၣ်အမံၤဒိၣ်ယါန့ၣ်ဒုး ပှၤဒိၣ်လိာ်သးသၢတဲဝဲ, ယတဲန့ၣ် ပှၤဒိၣ်ကဲးကဲးသၢ ယတဲန့ၣ်, ယမၢဟဲမံတီၢ်တဟဲမံတီၢ်ဒီး ယတဲန့ၣ် ကတိၤဟ့ၣ်ဂံၢ်ဟ့ၣ်ဘါကနၣ်မုာ်, ယတီၢ်ထီၣ်လၢ YouTube ပူၤဝံၤလံ လၢ နၤန့ၣ် ယလီၢ်ကီလၢန လဲၤန့ၣ် တမ့ၢ်တၢ်နီတမံၤ, န FC ပၢ်န့ၣ်ယါ ဒီဒူၣ်ဟဲထီၣ်ညါ, တၢ်ပှၤတနီၤနီၤတဲ တဲ ဖုယီၢ်ဒီး အဝဲအမံၤဒိၣ်ထီၣ်ဘျီ, သ့ၣ်သး နကိးထီၣ်ကိးလီၤတညီလီၤ တၢ်လၢပှၤမံၤဒိၣ်အစိၤဒီးန့ၣ်မး, နကကိးသးဝံၣ်တၢ်န့ၣ် နဘၣ်ငါန့ၣ်ယါ, တလိၣ်ငါယၤဘၣ်ယၤဒီး ယလဲၤတဘူၣ်အဃီ, ဒီးမ့ၢ်ဝံၤဒီး မုၢ်ဘၣ်ယဲဒီး မနၤမနၤ တနီၣ်အသးနီတထံၣ်ဒီး, ဟဲက့ၤကၠီၤလၢမနၢ်ဟံၣ်န့ၣ်မး တနီၣ်အသးဒီး, အလဲၤဖဲလဲၣ် ဟဲက့ၤကၠီၤမနၢ် ဒီးအိၣ်လၢဟံၣ်န့ၣ်ဒီး အဟံၣ်န့ၣ် ဘၣ်ဟဲက့ၤကၠီၤမနၢ်ဟံၣ် တနီၣ်အသး ယစ့လီၤမုၢ်ဝါလီၤမး, ဘၣ်လီၤ နတကၠီၤသးလၢအအိၣ် အဟံၣ် နတပာ်ဖဲအဟံၣ်, ပာ်လၢဟံၣ်ဘၣ် တနီၣ်အသးလၢ အဝၤပူထီၣ် ဖုဆီထီၣ်ပူထီၣ်ဘျီ ဆၢလၢအလံၤအဟံၣ်န့ၣ်, နမံၤပှၢ်ပှၤမုၣ်ဃီ, ဆိကမိၣ်သးလၢမိၢ်ကၠံဂီၢ်, မိၢ်ကၠံဘၣ်န့ၣ်, ဒီးမိၢ်ကၠံဘၣ်လဲၤကွၢ် မုၢ်ဘူးကဝါညါန့ၣ်, ယဲ တမၤ တနၣ်ရံၣ်ခံနၣ်ရံၣ်ဘၣ်ဆၢက့ၤလီၤ, တၢ်ဘျုးနီၤ, ယွၤဆိၣ်ဂ့ၤ bye bye, နတဟဲကၠီၤတၢ်ဘူၣ်တၢ်စၢၤ နတဘၣ်ယွၤယၤခဲအံၤ, နကလဲၤထီၣ်သီခါဖၠၣ် ပဆိချ့ ယွၤဆိၣ်ဂ့ၤ. ကဲဆိက့ၤ, တၢ်ဘျုးနီၤ.